တနံၤညါအံၤန့ၣ် ယကတဲပျးကသုဘၣ်ဃးလၢတၢ်ကစီၣ်တစဲးတမှဲၤလီၤ. တမ့ၢ်တၢ်ကစီၣ်တမ့ၢ်ဘၣ်, ခီမီတၢ်ကစီၣ်တတဲပျးတစဲးဖိမး, အဝဲလၢ ARD ဒုးပာ်ဖျါထီၣ်ဝဲဒၣ် အဝဲ TNLA ဒုးလဲၤထီၣ်ဝဲဒၣ်ပယီၤသုးတၢ်လီၢ်လၢကိးဝဲစံၣ်ဖီန့ၣ်န့ၢ်လံမးနီၤ. အဝဲန့ၣ်လၢ ARD ဒုးပာ်ဖျါထီၣ်ဝဲဒ်န့ၣ်မးနီၤ. အဝဲတဘျီဒုးဒီး နမ့ၢ်က့ၤကွၢ်ကဒါက့ၤလၢ ပယီၤသုးအတၢ်ကစီၣ်လၢ ညူလါမၠဲၣ်မးဒီး တဲဝဲဘၣ်ဃးလၢတၢ်လဲၤပျးဝဲဒၣ် ခီမီပျးဝဲဒၣ်တၢ်ဆဲးတၢ်လၤတၢ်မၤသကိးမးနီၤ. အဝဲနမ့ၢ်ကွၢ်တၢ်ဂီၤဝဲတၢ်ဆဲးတၢ်လၤတၢ်မၤသကိး, ဒီးပထံၣ်ဝဲဒၣ်ဖဲန့ၣ် တလၢၤအိၣ် ကရံၣ်နံၤအိၣ်, ဒီးတၢ်တကလုာ်ဒုးယတဲတဘၣ် ပယီၤကီၢ်ရ့ၣ်တၢ်ဝဲအိၣ်တဘျုးကလုာ်ညါအဃိန့ၣ်ဒီး အဝဲန့ၣ်ပျးဝဲဒၣ်လၢပဖါတံၢ်မ့ၢ်အီၤလဲၤဒုးလဲၤ သူၣ်ဖှံသးညီလီၤမးနီၤ. အဝဲတၢ်ဂီၤဖဲတခါဒီးပထံၣ်ကန့ၣ်, ဒီးပမ့ၢ်ကွၢ်ကဒီးလၢဖီလာ်ဒီးကွဲးအိၣ်မး ဘၣ်ဃးလၢတၢ်ကမၤက့ၤတၢ်ဃူတၢ်ဖိးလၢထံကီၢ်ဒီတဘ့ၣ် တၢ်ဃူတၢ်ဖိးထံကီၢ်ဒီတဘ့ၣ် ကလုာ်လီၤဆီသ့ၣ်တဖၣ်န့ၣ် ဒ်သိးကနၢ်ပၢၢ်လိာ်သး ကအဲၣ်လိာ်သး ကကွံလိာ်သး ကအိၣ်တလိၣ်ဃီ ကအိၣ်တအီၣ်လိၣ်ဃီ လၢတၢ်အဲၣ်တၢ်ကွံအပူၤမးနီၤ. အဃိန့ၣ်ဒီးလၢ တၢ်ပျးတၢ်လီၢ်တၢ်ကျဲဝဲဒီးနမ့ၢ်ကွၢ်အံၤအိၣ် အဝဲဒၣ်ပျးဝဲဒၣ်ဖဲမး အဝဲတၢ်အိးထီၣ်ဝဲ တၢ်အိးထီၣ်ဝဲမိၢ် ဘၣ်ဃးလၢ လုၢ်လၢ်ထူသနူတၢ်အိးထီၣ်မိၢ်ဒီး ဖဲအံၤဒုးပယမ့ၢ်ကွၢ်န့ၣ် ဖျါကၠိလၢပှၤဆၢထၢၣ်ဒူၣ်န့ၣ် လီၤဂာ်လၢပှၤဂဲၤကလံၣ်ဒိနၤဝဲ, အဃိန့ၣ်သုးဒိၣ်ထီၣ်ကန့ၢ်န့ၣ် မ့ၢ်ဘၣ်ဖျါလီၤဂာ်ဒ်သိးဒိ, ယဆိကမိၣ်ပှၤကညီဂဲၤကလံၣ်ဒိကအိၣ်ဘၣ်သ့ၣ်ညါဘၣ် အဝဲဒၣ် ဖျါဒုးဖျါယံာ်မးနီၤဒီး ဖျါတဒိၣ်ဒိၣ်ဘၣ် တဲ မ့ၢ်ပှၤကညီမ့ၢ်ကလုာ်လၢအဂၤတဲတဘၣ်ဘၣ်. အဝဲဒၣ်တခါဒီး ပမ့ၢ်ကွၢ်လၢတၢ်အိးထီၣ်မိၢ်ဝဲန့ၣ်ဒီး ပတံတံမ့ၢ်အီၤလဲၤဒုးဝဲလဲၤ အိးထီၣ်ဝဲမိၢ်ဒီး ဖျါဃံဃံလၤလၤလီၤမး အဝဲန့ၣ် မ့ၢ်ကွၢ်ကဒါလၢ ပယီၤသုးတခီပၤမးနီၤ. အဃိန့ၣ်ဒီး ပမ့ၢ်ထံၣ်လၢ ပမ့ၢ်ကွၢ်လၢပယီၤသုးတခီပၤဒီး အတၢ်ဖံးတၢ်မၤဒီး လဲၤထီၣ်လဲၤထီဒီး တၢ်ကိးနံၤဒဲးလီၤမး ဝဲလၢခူလၢဝ့ၢ်, နမ့ၢ်က့ၤကွၢ်လၢမ့ၢ်အီၤလဲၤဒီး မ့ၢ်ထံၣ်လၢ နမ့ၢ်ကွၢ်လၢ NUG ဒုးအိၣ်ဟးဃ့က့တခါလီၤ. NUG ဒုးဘၣ်ဃးလၢတၢ်ဟးဃ့က့တပှဲၤဒုး နထံၣ်ဘၣ်ယံၤ တဘျီတခီၣ်ပၢၢ်ထီၣ်ယံၤမး, ဘၣ်ဃးလၢဟးဃ့က့ ဟးဃ့ဝဲတၢ် ဘၣ်ဟးမၤလီၤသးကညီၤသး ဒ်သိးလၢပှၤကတူၢ်လိာ်အဂီၢ်မ့ၢ်ဂ့ၤဒုး ဖျါယအိၣ်ယံၤမးယၤန့ၣ်, နကီၢ်ဒုးမ့မ့ၢ်လၢကအိးထီၣ်မိၢ်အိးထီၣ်ပှဲၤကမၤတၢ်ဒိၣ်ဒိၣ်ထီယၤဒီး ပတထံၣ်တခီယံၤဘၣ်. အဃိန့ၣ်ဒီးအဝဲအံၤ ဘၣ်ဃးလၢ ကီၢ်ပယီၤတၢ်အိၣ်သးမးနီၤ ကီၢ်ပသး အဃိန့ၣ်ဒီး လၢပှၤတဲဝဲဘၣ်ဃးလၢအဂၤတခါ ယကတဲဘၣ်ဃးလၢပှၤတဲဝဲလၢ KNU န့ၣ် အကဒုးအိၣ်ထီၣ်ဝဲမတၤဒုမတၤဒုဝဲန့ၣ် အဟံးန့ၢ်ဝဲဒၣ်လၢ reporter တခါအံၤမးနီၤ. အဝဲန့ၣ် ယမ့ၢ်ကွၢ်လၢတၢ်ကွဲးဖီခိၣ်ဖဲန့ၣ် ယတဲပျးသု တၢ်ကွဲးဖီခိၣ်ဖဲန့ၣ် အဝဲန့ၣ် ပနၢ်ဟူလံမး တၢ်လၢ KNU န့ၣ် အကဒုးအိၣ်ထီၣ်ဝဲဒၣ် ခီမီ အကဒုးအိၣ်ထီၣ်ဝဲဒုး အကိးဝဲဒၣ်လၢ တမ့ၢ်လၢကီၢ်သူလ့ၤပဒိၣ်ဒုးတမ့ၢ်ဘၣ်ဒၣ်န့ၣ် အပိစၢ်လဲၤဒ်သိးလၢပတဲလၢ ပှၤမၤတၢ်တဖုကရူၢ်တဖုမးဝဲန့ၣ်. အဃိန့ၣ် နမ့ၢ်ကွၢ်လၢယိၤကွဲးဖဲခီန့ၣ် ကိးသူတၢ်ကတိၤလၢ rat လီၤ. အသူဝဲဒၣ်လၢထံ အဝဲသူဝဲဒၣ်လၢ rat လီၤ. သူဝဲဒၣ်တမ့ၢ်သူဝဲထံကီၢ် သူဝဲဒၣ် rat, rat ကရံၣ်န့ၣ် ဖဲသူဝဲတၢ်ကတိၤဖဲန့ၣ်မးနီၤ. ဒီးတဲဝဲဒၣ်လၢ အကဒုးအိၣ်ထီၣ်ဝဲဒၣ် အကဒုးအိၣ်ထီၣ်ဝဲဒၣ်ဘျီၣ်ဒိၣ် စဖါ ဘျီၣ်ဒိၣ်လၢကဒီးဝံၤလီၤန့ၣ် ဘျီၣ်ဒိၣ်လၢကီၢ်သူလ့ၤမး တဲဝဲဒၣ် အဝဲန့ၣ် ခီမီ တဲဝဲဒၣ်လၢကဒုးအိၣ်ထီၣ်ဝဲ structure တခါမး ခီမီ structure န့ၣ် အပတဲမးလၢအက့ၢ်ဂီၤတခါလၢအဒ်သိးဒီးပဒိၣ်လိၤလိၤဘၣ်လိၤလိၤ အဝဲဒၣ် ကလဲၤသးလၢပှၤထံရူၢ်ကီၢ်သဲး ပှၤမၤထံရူၢ်ကီၢ်သဲးတဖုဖုဧါမး ခီမီန့ၣ် အဲၣ်ဒိးတဲဝဲဒၣ်လၢ ဒီးအဝဲန့ၣ်ကွဲးလၢဖီခိၣ်ဖဲဒုး ကဒုးပၣ်ဃုာ်ဝဲဒီးကလုာ်လၢအဂၤသ့ၣ်တဖၣ်မး ကွဲးဖဲမး အဝဲန့ၣ်အီၤဒုးဒီး တၢ်ဂ့ၢ်တၢ်ကျိၤဒုးလီၤတံၢ်လီၤတံၢ်အီၤဒုး ပတဲဒၣ်အိၣ်ဒၣ်လၢ အဝဲ reporter တၢ်ကွဲးဖီခိၣ်လီၤ. နာ်က့အီၤဒုးန့ၣ် reporter တၢ်ကွဲးဖီခိၣ်လီၤ. အဃိန့ၣ်ဒီး နမ့ၢ်ကွၢ်ဃဲၤဃဲၤဝဲန့ၣ် တမ့ၢ်လၢတၢ်ကသူၣ်ထီၣ်ဝဲဒၣ်လၢ ပှၤက ခီမီန့ၣ် အကွဲးဒၣ်ဝဲဒုး အဆိကမိၣ်ဒီးပှၤကတဲအီၤလၢတၢ်ဂ့ၢ်တၢ်ကျိၤဒုး ကအိၣ်တစဲးစဲးလီၤဂာ် ကန့ၢ်ဘၣ်ဝဲ ဒီးအဝဲတဲဝဲဒၣ်လၢ ဖဲတခါန့ၣ် တဲဝဲဒၣ် သူဝဲတၢ်ကတိၤယါန့ၣ် အဝဲသူဝဲတၢ်ကတိၤဝဲကိးဝဲဒၣ်လၢ KNU Consultative Council န့ၣ် အဝဲန့ၣ် ယဆိကမိၣ်န့ၣ် အကဒုးအိၣ်ထီၣ်ဝဲဒၣ် council တၢ်လၢ council ဘၣ်ဃးဒီးကရူၢ်ကရၢတခါခါယမး council န့ၣ် ကရူၢ်ကရၢတခါခါလၢ အကတဲခၢၣ်စးဝဲဒၣ်ဒီးခီမီန့ၣ် အကမၤသကိးတၢ်တခါခါမး အဝဲန့ၣ်လဲၤဝဲန့ၣ် တၢ်မၤဒီးကွဲးဝဲတကွဲးလၢယိၤကျိာ်ဒီး အသူဝဲတၢ်ကတိၤလၢ ပဒိၣ် รัฐบาล ဘၣ်ဆၣ်သနာ်က့န့ၣ် အသူဝဲတၢ်ကတိၤဒ်သိးလၢ รัฐบาล ကီၢ်သူလ့ၤ ပဒိၣ် ဘၣ်ဆၣ်သနာ်က့န့ၣ်လၢ ကညီကီၢ်စဲၣ်ပူၤလီၤ. တမ့ၢ်ဒ်သိးလၢပဒိၣ် ကီၢ်သူလ့ၤပဒိၣ်လၢကဒုးအိၣ်ထီၣ်ထံကီၢ်ကီၢ်သူလ့ၤယါန့ၣ်တမ့ၢ်ဘၣ်ဒ်န့ၣ်. အဝဲလၢအတၢ်ကွဲးဖီခိၣ်န့ၣ် ဖျါဝဲဒၣ်ကန့ၣ်, ဒီး တၢ်ဂ့ၢ်တၢ်ကျိၤအီၤဒီး ဘၣ်တုၤလဲၣ်တဘၣ်တုၤလဲၣ်အီၤဒီး ပတဲတဘၣ်ဘၣ်, ဘၣ်မနုၤလဲၣ်, အိၣ်လၢတၢ်ကွဲးဖီခိၣ်ဒီး အဝဲကွဲးလီၤဝဲကအံၤလီၤဒီး အဝဲဒၣ် ဖဲန့ၣ်ဒီးကတဲဝဲဒၣ်လၢကဒုးအိၣ်ထီၣ်ဝဲဒၣ်မနုၤလဲၣ် အဝဲန့ၣ်ဒုးအိၣ်ထီၣ်ဝဲဒၣ်ဒီးတၢ်သိၣ်တၢ်သီဖဲန့ၣ် ကိးနံၣ်တံၢ်ဘါယၤဖဲန့ၣ်, နံၣ်တံၢ်ဘါယၤန့ၣ် ဘၣ်ဃးဒီးတၢ်သိၣ်တၢ်သီဖဲအံၤ ကကွဲးဝဲဒၣ်ကွၢ်လီၤဒီး အဝဲဒၣ်လၢ တဲဝဲဒၣ် လၢကီၢ်သူလ့ၤ ကီၢ်သူလ့ၤ ရၣ်ထၢၣ်ဘါကီၢ်သူလ့ၤအီၤဒီး ကီၢ်သူလ့ၤပဒိၣ်အီၤဒုန့ၣ် ကကဲပှၤဒိၣ်လၢပၢပြးတၢ် ခီမီ အဝဲန့ၣ်ဒုန့ၣ် တဲဝဲဒၣ်ဒွဲတိထဲန့ၣ် ကကဲဝဲဒၣ်ခၢၣ်စးလၢ တၢ်ဘျီၣ်ဒိၣ်အပူၤမ့ၢ်နီၤ, အဝဲ တဲဝဲပိၢ်စၢ်ညါန့ၣ်မ့ၢ် ပတဲမးလၢဘျီၣ်ဒိၣ်မ့ၢ် တဲဝဲကွဲးလၢကွဲးဝဲဒီးကဒုးအိၣ်ထီၣ်လၢဘျီၣ်ဒိၣ်တခါ ဒီးကဒုးအိၣ်ထီၣ်ပဒိၣ်တခါန့ၣ် ပဒိၣ်ဒုး ကိးဝဲဒၣ်လၢ ရၣ်ကီၢ်သူလ့ၤအီၤဒုလၢ တဲမးလၢ အဒ်သိးလၢ state လီၤမ့ၢ် ခီမီ state government မ့ၢ် ခီမီလၢ state လၢကီၢ်စဲၣ်အပဒိၣ်န့ၣ် ကအိၣ်ဝဲဒၣ်ဒီးဘျီၣ်ဒိၣ်ယါန့ၣ်မ့ၢ် မ့ၢ်တဲဒၣ်ကတိၤလၢ ခီမီန့ၣ် ဒ်သိးနၢ်ပၢၢ်ကညီအဂီၢ်န့ၣ် ခီမီန့ၣ် လၢကီၢ်စဲၣ်ပဒိၣ်အပူၤန့ၣ် ကပာ်ဃုာ်ပာ်ဂီၢ်ဝဲဒၣ်ဒီး အဝဲဒၣ် ကီၢ်စဲၣ်ပဒိၣ်ဒီးန့ၣ် ဘျီၣ်ဒိၣ်အပူၤန့ၣ် ကပာ်ကဒုးအိၣ်ထီၣ်ဝဲဘျီၣ်ဒိၣ်တခါ လၢကဲဝဲဒၣ် ခီမီန့ၣ် ကီၢ်စဲၣ်ပဒိၣ် ဒီးလၢကီၢ်စဲၣ်ပဒိၣ်ဝဲန့ၣ် ကပာ်ဃုာ်ပာ်ဂီၢ်ဒီးကလုာ်လၢအဂၤန့ၣ်မ့ၢ် အဝဲန့ၣ် ideology ဝဲန့ၣ် ဒုး အတကွဲးဖျါဝဲဒၣ်လၢ democracy အ federal အဒုးအတကွဲးဖျါဘၣ် ဖဲဖဲန့ၣ် နာ်က့ ပမ့ၢ်ကနၣ်လၢချၢဃံအီၤဒီး KNU တၢ်တီၢ်န့ၣ် အိၣ်ဒၣ်လၢကဒုးအိၣ်ထီၣ်ဝဲဒၣ် ကီၢ်စဲၣ် မၤသးကီၢ်စဲၣ်ပဒိၣ်ဘျီၣ်ဒိၣ်န့ၣ် ကလဲၤဝဲလၢ federal လီၤမ့ၢ် ကအိၣ်ဝဲဒၣ်လၢပယီၤ အ federal unit ကီၢ်ပယီၤ federal ဖီလာ်မ့ၢ်န့ၣ် နာ်က့ဖဲဖဲဒုး တၢ်တကွဲးဘၣ်ဒီး အဝဲတဲဝဲဒၣ်လၢ တၢ်မၤဝဲန့ၣ် အိၣ်ဝဲဒၣ်လၢ အိၣ်ဝဲဒီးမတၤလၢ အိၣ်ဝဲဒၣ်လၢ တဲဝဲဒၣ် แบ่งเบา บริหาร ปกครอง အဝဲန့ၣ်ကအိၣ်ဒီးဝဲၤကျိၤ12ဘိမ့ၢ် တဲဝဲဒၣ် ဒီးတၢ်လီၢ်န့ၣ် အဝဲဟီၣ်ကဝီၤနွံခါ အဝဲန့ၣ်ဟီၣ်ကဝီၤနွံခါ ကဒုးအိၣ်ထီၣ်ဝဲက့ၢ်ဂီၤ โครงสร้าง တဲဝဲဒၣ် စးလၢမ့ၢ် ဒီးလၢပၣ်ဃုာ်ဒီးကလုာ်လၢအဂၤသ့ၣ်တဖၣ်မ့ၢ်နီၤ. အဃိန့ၣ် ယဲဒၣ်အဲၣ်ဒိးတဲတၢ်သိၣ်လၢကလုာ်ဒူၣ်ဖိဘၣ် မ့ၢ်လဲၣ် တၢ်လၢပှၤကညီဖိန့ၣ် ပှၤ brainwash ပှၤလၢပကဘၣ်ကိးလီၤသးလၢကလုာ်ဒူၣ်ဖိ, ပှၤ brainwash ပှၤလၢပကဘၣ်ကိးသးလၢပှၤဖီၣ်တၢ်စုကဝဲၤ ethnic organization ပှၤ brainwash ပှၤလၢပဘၣ်ကိးသးလၢ ပှၤပူထီၣ်လီၤတၢ်တၢ်တမ့ၢ်န့ၣ် တမ့ၢ်တၢ်ကတိၤလၢအဂ့ၤဘၣ်, တမ့ၢ်တၢ်ကတိၤလၢအကဲဘျုးကဲဖှိၣ်လၢပဂီၢ်နီတမံၤဘၣ်. အနီၢ်ကီၢ်န့ၣ် ပှၤဘၣ်ကိးတၢ်ကတိၤလၢကလုာ်လီၤ. အဃိန့ၣ် အဝဲန့ၣ် ယိၤသူတၢ်ကတိၤလၢ กลุ่มชาติพันธุ์ န့ၣ် နကနၣ်မုာ်ဒံး, ခီမီ กลุ่มชาติพันธุ์ န့ၣ် ခီမီကဲပှၤတကလုာ်မ့ၢ်နီၤ, ကဲဝဲတကလုာ်, သူဝဲတၢ်ကတိၤပှၤတကလုာ်ယါန့ၣ်, အမ့ၢ်သူဝဲတၢ်ကတိၤလၢ ชนกลุ่มน้อย လံဘျီန့ၣ် အဝဲန့ၣ် ကလုာ်ဒူၣ်ဖိဝဲန့ၣ်. အဃိန့ၣ် ယိၤန့ၣ် အမ့ၢ်ကွဲးတၢ်ကတိၤန့ၣ် တဘျီတခီၣ်န့ၣ် အလၢပှၤကညီဖီခိၣ်န့ၣ် အသူတၢ်ကတိၤန့ၣ် တဲလဲၣ်နကနၣ်မုာ်အိၣ်ဒီဒူၣ်ညါမး. အဃိန့ၣ် မ့မ့ၢ်လၢအဝဲကွဲးဒၣ်လၢ โครงการการศึกษาเดิมของ KNU အဃိန့ၣ်ဒီး KNU န့ၣ် ကဒုးကဲထီၣ်ကဒီးလၢ KNU plus နီၤ, KNU plus ခါအီၤဒုး ယတဲတဘၣ်လီၤဝဲဒၣ်ဂၤဒုး အဝဲဒုး တနၢ်ဟူ KNU plus နီတဘျီဘၣ်. ဒီးလၢပှၤဟးအိၣ်ဖှိၣ်ဒံးတၢ် ပှၤထီၣ်တၢ်ဖှိၣ်ဒံးတၢ် ယတနၢ်ဟူပှၤတဲ KNU plus ဘၣ်. နာ်က့ဒီး အဝဲလၢတၢ်ဖီခိၣ်တကိးဝဲဒၣ် สภาကီၢ်သူလ့ၤ ကီၢ်သူလ့ၤဘျီၣ်ဒိၣ်တခါဒီး အကွဲး สภา မ့ၢ်တုၤလဲၣ်မ့ၢ်တုၤလီၤဒီး ပတဲတဘၣ်ဘၣ်မး. အဃိန့ၣ်ဒီး အိၣ်ဒၣ်လၢအကွဲးဝဲဖီခိၣ်လီၤ. ကီၢ်သူလ့ၤ plus လီၤဒီး KNU plus အဃိန့ၣ် ယဆိကမိၣ်သးလၢပှၤဖးဝဲလၢယလၢယကနၣ်လၢပှၤတဲန့ၣ် တဲဝဲဒၣ်လၢကီၢ်သူလ့ၤ plus လီၤဒီး ယဆိကမိၣ်ကီၢ်သူလ့ၤ plus တနၢ်ဟူဘၣ်ယဲနီၤ. ဒီးဖဲဖဲအီၤဒုးန့ၣ် ယက့ၤကွၢ်က့ၤလၢကလီၤဝါကျိာ်န့ၣ် အိၣ်ဒၣ်လၢ KNU plus ကီး, တမ့ၢ်လၢကီၢ်သူလ့ၤ plus ဘၣ်, ကွဲးဒၣ်လၢ KNU plus ကီးဖဲ, ကွဲး KNU plus အဃိန့ၣ်ဒုးဒီး KNU plus လီၤဒုး ခါဆူညါဒုးကလဲၤလၢ KNU minus ကလဲၤလၢ KNU multiply ကလဲၤလၢ KNU subtraction ဒီးယတဲတဘၣ်လၢၤဘၣ်. မ့ၢ်ကလဲၤဟဲလၢ KNU pro ဧါ, ကဟဲလၢ KNU pro max ကီးဒီးပတဲတဘၣ်ဘၣ်တခါန့ၣ်ဒုး လီၤလီၤဆဲးခါဒုး လၢတၢ်ကွဲးဖီခိၣ်ဒီးအိၣ်ဘၣ်စၢၤဖဲ KNU plus လီၤ. မၤန့ၢ်သုမ့ၢ်ဒိၣ်ယဲဘၣ်, လၢတၢ်ကွဲးဖီခိၣ်လီၤအဝဲန့ၣ် တၢ်ဂ့ၢ်တဖၣ်ဒီးဘၣ်တုၤလဲၣ်ဘၣ်တုၤလီၤတကျၢၤဘၣ်, ကျၢၤဘၣ် အိၣ်ဒၣ်လၢတၢ်ကွဲးဖီခိၣ်န့ၣ် ဘၣ်လဲၤကးလၢ KNU လီၤ. ကးလၢ ဝဲပှၤဂၤဒီးပှၤတကျၢၤ ပှၤလၢကျၢၤ ပှၤလၢသ့ၣ်ညါတၢ်ဂ့ၢ်တၢ်ကျိၤဒိၣ်ကတၢၢ်ဒီးကမ့ၢ်ဒၣ် KNU လီၤ. KNU plus လၢခံတခါဒီးဘၣ်သ့ၣ်ခဲက့ၤလၢ KNU plus pro ဘၣ်သ့ၣ်ညါ တဲတဘၣ်ဘၣ်န့ၣ် ကဟဲလၢ KNU pro max ကွၢ်ဒီးပတဲတဘၣ်ဘၣ်. ကွၢ်လၢကဟဲဝဲန့ၣ် တၢ်အိၣ်လၢတၢ်စိတၢ်ကမီၤ, ကွၢ်လၢပှၤအဲၣ်ဒိးမၤဝဲန့ၣ် မၤဘၣ်, တၢ်စိတၢ်ကမီၤလၢပှၤစုပူၤဒီးကွၢ်ဝဲကမၤဝဲ, အလၢတၢ်ကွဲးဖီခိၣ်မး လၢတၢ်ကွဲးဖီခိၣ်ဒီးအိၣ်ကါအံၤ, ဒီးနမ့ၢ်ကွၢ်ကဒါလၢတၢ်ကွဲးဖီခိၣ်ဒီးအိၣ်ကါအံၤမးနီၤ, ဒီးအကွဲးဝဲဒုးကွဲးဖးထီညါဒုး တၢ်ဂ့ၢ်တၢ်ကျိၤလၢလီၤတိၢ်လီၤဆီဒုးတအိၣ်ဘၣ်, အိၣ်ဒၣ်တၢ်လၢမ့ၢ်တဲလၢအဖုၣ်န့ၣ် ခီမီန့ၣ် အတၢ်ပာ်ဖျါန့ၣ် အိၣ်ဒၣ်လၢ KNU န့ၣ် ကဒုးအိၣ်ထီၣ်ဝဲ ကီၢ်သူလ့ၤအပဒိၣ်လၢကညီကီၢ်စဲၣ်အပူၤ ဘျီဒီးကဒုးအိၣ်ထီၣ်ဒီးကီၢ်သူလ့ၤ ခီမီကဒုးအိၣ်ထီၣ်ဘျီၣ်ဒိၣ်န့ၣ်မး, အဝဲန့ၣ်ကွဲးလီၤဝဲဖဲန့ၣ် ကါပ့ ကဘီရ့ၣ်အ campaign KNU plus န့ၣ် အဝဲလဲၤဝဲဒၣ် KNU plus လီၤကွဲးတဂၤ တဲတဘၣ်ဘၣ် အဝဲကွဲးတၢ်ဂ့ၢ်တၢ်ကျိၤတခါဒီး နာ်က့နမ့ၢ်ကွၢ်တၢ်ကတိၤ တၢ်ကွဲးဖီခိၣ်ဝဲဒီး အတမ့ၢ်လဲၤဒ်သိးလၢပဒိၣ်ပပှၢ်ဘၣ်မး, လဲၤဝဲဒ်သိးလၢတၢ်ကရၢကရိတၢ်ဖံးတၢ်မၤလီၤမး တၢ်ဝဲ လဲၤဝဲဒ်သိးတၢ်ကရၢကရိတၢ်ဖံးတၢ်မၤတခါဒီးလၢ KNU ကမၤမးလၢတၢ်ကွဲးဖီခိၣ်န့ၣ် တဲဝဲဒၣ်ခီမီန့ၣ် ด้วยก็จะมีการเลือกตั้งเช่นเดียวกัน โดยโครงสร้างเดิมของ KNU ခီမီန့ၣ် တၢ်လၢနမ့ၢ်ကွၢ်လၢပဒိၣ်ပပှၢ်န့ၣ်တမျိုးအံၤန့ၣ် ပဒိၣ်ပပှၢ်န့ၣ် မၤတၢ်ဃုထၢ မၤတၢ်ဃုထၢ တဲတဘၣ်ဘၣ် တၢ်အံၤအကွဲးတၢ်ဒီး အကွဲးဝဲယၤဒုး နမ့ၢ်ဖးအီၤဒုး အဝဲဒၣ် နၢ်ရၣ်ကရံၣ်လီၤမး ခီရိၣ်မးလၢ ပှၤလၢကညီကီၢ်စဲၣ်အပူၤသ့ၣ်တဖၣ်န့ၣ်မးနီၤ လၢပယီၤတ့ထီၣ်န့ၢ်အကီၢ်စဲၣ်တဘ့ၣ်န့ၣ် တမ့ၢ်ယၤသိးလၢကီၢ်သူလ့ၤပဒိၣ် ယၤသိးတၢ်ကသူၣ်ထီၣ်ထံသဘျ့ကီၢ်သဘျ့ဒုးတမ့ၢ် အဝဲသူဝဲတၢ်ကတိၤ တၢ်တမံၤမ့ၢ်အိၣ်ဒီးအိၣ်လၢတၢ်ကွဲးဖီခိၣ်လီၤမး ပှၤလၢသ့ၣ်ညါတၢ်ကတၢၢ်ဒုးမ့ၢ်တၢ် KNU လီၤ မ့ၢ်မ့ၢ်တုၤလဲၣ်မ့ၢ်တုၤလီၤဒီး ပတသ့ၣ်ညါဘၣ် ဝဲဒၣ်ဒုးပတသ့ၣ်ညါဘၣ် တၢ်ဂ့ၢ်တဒူၣ် အဃိန့ၣ်ဒီး မ့ၢ်ကွၢ်ဒီးအဝဲလဲၤန့ၢ်တၢ်ဂ့ၢ်တၢ်ကျိၤအီၤဒုးန့ၣ် လၢ reporter အီၤဒုးန့ၣ် အဝဲလဲၤန့ၢ်တၢ်ကိးတၢ်ကျိၤအီၤဒုးန့ၣ် အဝဲတဲဝဲဒၣ်လၢ အဝဲန့ၣ် လဲၤဟံးန့ၢ်တၢ်ဂ့ၢ်တၢ်ကျိၤဖဲလဲၣ်န့ၣ် နမ့ၢ်ကွၢ်လၢဖျါန့ၣ် ယိၤန့ၣ် လဲၤဟံးဝဲဒၣ်လၢကိးလၢ ชายแดนไทยพม่า နီၤ အဝဲန့ၣ် အခီမီလၢယိၤကီၢ်ကီၢ်ဆၢ ယိၤဒီးပယီၤကီၢ်ကီၢ်ဆၢန့ၣ် အိၣ်ဝဲဒၣ်ဒီးတၢ်ဘံၣ်တၢ်ဘၢ အဝဲၤကျိၤလၢပယိၤဒီးပယီၤန့ၣ် ဖီၣ်လိာ်သးစုအိၣ်မး လၢအကဘၣ်ဟ့ၣ်ခီဟ့ၣ်နီၤလိာ်သးအဝဲဒၣ် တၢ်ဂ့ၢ်တၢ်ကျိၤတၢ်ဘံၣ်တၢ်ဘၢသ့ၣ်တဖၣ်န့ၣ် အိၣ်မးအဃိန့ၣ်ဒီး အဝဲတဲဝဲဒၣ်လဲၤဟံးန့ၢ်ဝဲဒၣ်လၢပှၤတဒူၣ်အိၣ်မးနီၤ ပှၤတဒူၣ်အံၤန့ၣ် ชายแดน န့ၣ် လၢ ယိၤပယီၤကီၢ်ကီၢ်ဆၢမး အဝဲတဲပျးဝဲန့ၣ်မး အဃိန့ၣ်ဒီး ယဆိကမိၣ်န့ၣ် လၢတၢ်မၤသကိးဝဲအဖီခိၣ်အီၤဒ်န့ၣ် တၢ်ဂ့ၢ်တၢ်ကျိၤအမ့မ့ၢ်နီၢ်ကီၢ်ဒီး တၢ်ဂ့ၢ်တၢ်ကျိၤလၢအမ့ၢ်အိၣ်ဖျါထီၣ်ဆိလၢ reporter အိၣ်ယၤန့ၣ် ပဘၣ်သ့ၣ်ညါလၢတၢ်မၤဝဲန့ၣ် KNU မ့ၢ်မၤဝဲတၢ်လီၤ ဒိ KNU မ့ၢ်မၤဝဲန့ၣ် ဘၣ်သ့ၣ်ညါလၢ KNU အကျါန့ၣ် ပယီၤအိၣ်, ပှၤမၤသကိးဒီးပယီၤဘူးဘူးတံၢ်တံၢ်အိၣ်, ဒီး မ့တမ့ၢ်ဘၣ်ဟီဒုန့ၣ် တၢ်မၤဒံးတကလုာ်န့ၣ် ပှၤလၢဟ့ၣ်ကူၣ်ဟ့ၣ်ဖး KNU သ့ၣ်တဖၣ်န့ၣ် ကဘၣ်မ့ၢ်ပယီၤ မ့ၢ်ကဘၣ်မ့ၢ်ကီၤလၤဝါ ကဘၣ်မ့ၢ်ယိၤဧါ တဂၤဂၤ ဟ့ၣ်ကူၣ်ဟ့ၣ်ဖးလၢကဘၣ်မၤကါအံၤ သုကဘၣ်မၤကါအံၤလီၤ. မ့ၢ်လၢတၢ်ဂ့ၢ်တၢ်ကျိၤလၢအဝဲကိးလီၤကိးလၢ leak leak မး တၢ်ဂ့ၢ်တၢ်ကျိၤယဲတကလုာ် အဝဲန့ၣ် အမ့ၢ်အတမ့ၢ်အဒ်ပတဲတဘၣ်ဘၣ်မး အဝဲတၢ်အဝဲကဲတကဲ နာ်က့ဒီးအဝဲတဲဝဲလဲၤဟံးန့ၢ်အဂီၢ်န့ၣ် ခီမီန့ၣ် အဓိကန့ၣ် နကဘၣ်သ့ၣ်ညါဝဲဒၣ်န့ၣ် အဝဲဒိၣ်တၢ်လီၤ မ့မ့ၢ်လၢပှၤအိၣ်ဒီးထံအိၣ်ဒီးကီၢ်န့ၣ် ကဘၣ်ဃုသ့ၣ်ညါ တၢ်လၢ ယိၤဒီးပယီၤအတၢ်ဘံၣ်တၢ်ဘၢကရူၢ်ဝဲန့ၣ် အတၢ်မၤသကိးကရူၢ်ဝဲန့ၣ် မတၤတဂၤသ့ၣ်တဖၣ်အိၣ်လဲၣ်, ဒီးပှၤကညီဖိလၢမၤသကိးတၢ်ဒီးတဂၤသ့ၣ်တဖၣ်အိၣ်လဲၣ် အဝဲန့ၣ် ကိးဝဲဒၣ်လၢ ခွါမၣ်ခိမးဝဲန့ၣ် ဘၣ်ဃးလၢတၢ်ဘံၣ်တၢ်ဘၢတခီပၤလီၤ. ခီမီန့ၣ် အတၢ်ဂ့ၢ်တၢ်ကျိၤန့ၣ် ဟးထီၣ် ဟးထီၣ်န့ၣ်လၢတၢ်ဂ့ၢ်ဒ်လဲၣ် ဟးထီၣ်လၢမ့ၢ်လၢအကစၢ်န့ၣ် တဲပျးဝဲခီဧါ, မ့တမ့ၢ်ဘၣ်ဒီး အဝဲ ကွဲမုာ်ပှၤဒီး ပှၤအဲၣ်ဒိးပှၤလဲၤကနၣ်တၢ်ရူလီၤဒီး ပှၤကတဲပျးဝဲခီဧါမးနီၤ အဝဲန့ၣ် အဝဲန့ၣ်အီၤဒ်န့ၣ် တခါခါလီၤ ဆိကမိၣ်န့ၣ် တၢ်န့ၣ် leak မး, မ့မ့ၢ်တၢ်ဂ့ၢ်တၢ်ကျိၤလၢအမ့ၢ်တီန့ၣ် တၢ်န့ၣ်ဟဲဖျါထီၣ်, ဒီးနာ်က့တမံၤတမံၤအိၣ်ဒီး မ့ၢ်ကွၢ်လၢ KNU န့ၣ် ideology န့ၣ် အလဲၤတၢ်လၢ federal လီၤမး လၢတၢ်ကီၢ်ပယီၤ ကသူၣ်ထီၣ်ဝဲကီၢ်စဲၣ်တဘ့ၣ်, လၢကီၢ်စဲၣ်ပူၤန့ၣ် ကသူၣ်ထီၣ်ဝဲကီၢ်သူလ့ၤ, ကီၢ်သူလ့ၤကီၢ်စဲၣ်ပဒိၣ်, ကီၢ်စဲၣ်ပဒိၣ်တမ့ၢ်ထံကီၢ်ပဒိၣ်ဘၣ်မး ဒီးလၢကီၢ်စဲၣ်ပူၤန့ၣ် ကအိၣ်ဒီးဘျီၣ်ဒိၣ်ယါလီၤမး, ideology န့ၣ် အိၣ်ဒၣ် federal လီၤမး KNU န့ၣ် အမၤတမံၤတမံၤအိၣ်န့ၣ်န့ၣ် ဘၣ်ဃးလၢတၢ်ဆိကမိၣ်လၢ federal န့ၣ် အတတၢၢ်ကွံာ်ဝဲဘၣ်အဃိန့ၣ် ပကခိးနၢ်ကွၢ်သ့ မ့ၢ်ဆူညါကမၤလၢကမၤဝဲလၢ ကသူၣ်ထီၣ်ဝဲကီၢ်စဲၣ်ပဒိၣ်ဝဲ ကီၢ်စဲၣ်ဘျီၣ်ဒိၣ်ဝဲ ကွၢ်လၢကသူၣ်ဝဲန့ၣ် အတၢ်ခွဲးတၢ်ယာ်တၢ်စိတၢ်ကမီၤအိၣ်လၢစုပူၤဒီး တၢ်ဝဲလဲၤမၤဘူးမၤတံၢ်အီၤတဘူၣ်နီတဂၤ ပှၤတဲအီၤတဘူၣ်နီတဂၤဒီး ပှၤမ့ၢ်တဲအီၤနာ်က့ တမ့ၢ်ကနၣ်ယဲၢ်အဃိန့ၣ် ကွၢ်လၢကမၤကီၢ်အီၤန့ၣ် အဝဲန့ၣ်မ့ၢ်ဒၣ်တၢ်တခါလၢယအဲၣ်ဒိးဟ့ၣ်ခီဟ့ၣ်နီၤမးလၢ reporter အဃိန့ၣ် ပှၤလၢမ့ၢ်အဲၣ်ဒိး သ့ၣ်ညါဝဲတၢ်ဂ့ၢ်တၢ်ကျိၤ ဘၣ်ဃးလၢထံဆၢကီၢ်ဆၢန့ၣ် နမ့ၢ်လဲၤကွၢ်လၢ reporter န့ၣ် အါတက့ၢ်ကွဲးလီၤဝဲလီၤမး မ့ၢ်လၢအပှၤဟံးတၢ်ကစီၣ်လၢမဲၢ်ဆီးန့ၣ် အိၣ်ထီဘိလီၤဝဲန့ၣ် ပှၤဟံးတၢ်ကစီၣ်လၢမဲၢ်ဆီး မုၢ်ယုၢ်ကံၢ်မဲန့ၣ် အိၣ်ထီဘိလီၤဝဲဒၣ်န့ၣ် မ့ၢ်တဲဒၣ်တုၤလၢအိၣ် 24 hour လီၤ မဲၢ်ဆီးပူၤန့ၣ် အဝဲန့ၣ် အဃိန့ၣ် တၢ်ဂ့ၢ်တၢ်ကျိၤလၢကဲသးန့ၣ် အါတက့ၢ်လဲၤဟံးန့ၢ်အီၤမး အဃိန့ၣ် မ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤတစဲးတမှဲၤတၢ်ညါမး ဘၣ်ဃးတၢ်ဂ့ၢ်တခါအံၤ တၢ်ဘျုးတၢ်ဖှိၣ်ကိးဂၤဒဲးလီၤ ပှၤဒိကနၣ်တၢ်ဖိဧၢ.